နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး, ဒီပုၢ်ဝဲၢ်သ့ၣ်တနၤညါအံၤ တၢ်ကစီၣ်ဖုၣ်ကိာ်ဖိတခါ ယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ်တဲဝဲဒၣ် กองทัพเมียนมาคุมเสียงขาด พรรคทหารได้ที่นั่งพอ จัดตั้งรัฐบาลแล้ว ก่อนเลือกตั้งครบทุกเฟส အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢပယီၤသုးပဒိၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢအသုဝဲန့ၢ်ဝဲဒၣ်လီၢ်ဆ့ၣ်နီၤလၢဘျီၣ်အပူၤန့ၣ် တလၢလံ တဲဝဲဒၣ် အါတလၢလံ အခီပညီတလၢဖးဖီလံ အဃိသတးဒီးန့ၣ်ဒီး ခဲခါအံၤန့ၣ် တဲဝဲဒၣ်တၢ်ဃုထၢ မ့ၢ်တဝံၤခဲလၢာ်ဒံးဘၣ် ဘၣ်ဆၣ်သနာ်က့ ပှၤမ့ၢ် form ထီၣ်သးလၢကဲပဒိၣ်န့ၣ်ဒုး တဲဝဲဒၣ်လၢအသုဝဲအ party USDP န့ၣ် form ထီၣ်သးလၢပဒိၣ်န့ၢ်လံ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 15 တၢ 2026 ဖဲမုၢ်ဆါခီ 11 နၣ်ရံၣ် 35 ပနံးန့ၣ်လီၤ. တၢ်တခါန့ၣ်ဒုး တမ့ၢ်တၢ်လၢအဝဲ ပတသ့ၣ်ညါဆိဘၣ်ဒုးတမ့ၢ်ဘၣ်, ပတယာ်ဆိပာ်စၢၤဘၣ်လံ. အသူအသၣ်န့ၣ် ကဟဲပၢထီၣ်ဒၣ်တၢ်ကကါအံၤလီၤ, ကဘၣ်နၢၤတၢ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 15 တၢ 2026 USDP အဝဲမ့ၢ်ဝဲဒၣ် party လၢအမုာ်လီၤဝဲဒၣ်အသးဒီးပယီၤသုး ဒီးပမ့ၢ်တဲလၢကဲပယီၤသုး party နာ်က့တကမၣ်ဘၣ်. အဝဲဒၣ် party တဖုန့ၣ်ဒီး ဘၣ်တၢ်ဆီၣ်ထွဲဝဲဒၣ်လၢပယီၤသုး, အဝဲဟဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်ခဲခါအံၤန့ၣ် လီၢ်ဆ့ၣ်နီၤလၢဘျီၣ်ပူၤန့ၣ်ဒုး ပဒိးန့ၢ်ဘၣ်န့ၣ် တဲဝဲဒၣ်ခဲခါအံၤ ပမ့ၢ်ဒုးကဲထီၣ် ပမ့ၢ် form ထီၣ်သးလၢပဒိၣ်န့ၣ်န့ၢ်လံ တဲဝဲ. ပမ့ၢ်ဘၣ်ဒွးကဒါက့ၤ အဝဲဒၣ်လီၢ်ဆ့ၣ်နီၤလၢပန့ၢ်ဘၣ်ခဲအံၤ ဝံၤဘျီန့ၣ်ဒီး ဒိးန့ၢ်ဘၣ်ကဒီးလၢ လီၢ်ဆ့ၣ်နီၤလၢပှၤပာ်ဃာ်ဝဲဒၣ်လၢသုးသ့ၣ်တဖၣ်အဂီၢ် 25 မျးကယၤကဒီးန့ၣ်ဒီး အီၣ်ဘၣ်လံ တဲဝဲဒၣ်. အနီၢ်ကီၢ်န့ၣ် တလိၣ်လၢတၢ်ဃုထၢ သၢဘျီတဘျီကဲထီၣ်လၢၤဘၣ် ဘၣ်ဆၣ်နာ်က့ခဲခါအံၤန့ၣ် အီၣ်ဘၣ်မဲာ်မဲာ်လံ တဲဝဲ. တၢ်ကစီၣ်န့ၣ်ဒီးစံးဝဲဒၣ်ကကါအံၤ USDP အဝဲ ပာ်ဖျါထီၣ်ဝဲဒၣ်တၢ်ဃုထၢတိခိၣ်တဘျီန့ၣ် အသုဝဲန့ၢ်ဝဲဒၣ်လီၢ်ဆ့ၣ်နီၤခဲလၢာ် 194 ဖျၢၣ် တဲဝဲဒၣ်. န့ၢ်ဝဲဒၣ် 194 ဖျၢၣ် ဒီးတဲဝဲပမ့ၢ်ဒွးကဒီးလၢပယီၤသုးအလီၢ်ဆ့ၣ်နီၤလၢဘၣ်တၢ်ပာ်ပနီၣ်န့ၢ်ဃာ်အသုဝဲသ့ၣ်တဖၣ် 25 မျးကယၤန့ၣ် ကန့ၢ်ဒီးဝဲဒၣ်ဖဲန့ၣ်န့ၣ် 166 ဖျၢၣ်. 166 ပာ်ဖှိၣ်ဒီး 194 န့ၣ်ဒီး အခီပညီခဲခါအံၤန့ၣ် တဲဝဲဒၣ်လီၢ်ဆ့ၣ်နီၤလၢ သုးဒီး USDP ကန့ၢ်ဝဲဒၣ်န့ၣ် လီၢ်ဆ့ၣ်နီၤခဲလၢာ် 360 ဖျၢၣ်လံ တဲဝဲဒၣ်. အနီၢ်ကီၢ်န့ၣ်ဒုးပလိၣ်ဘၣ်ထဲ 294 လဲၣ် ဖးဖီန့ၣ်အီၤလံ တဲဝဲဒၣ်. 294 တဲလၢတဂ့ၤ ခဲခါအံၤန့ၣ် တဲဝဲန့ၢ် 360 လံ. အဃိသတးဒီးန့ၣ် တမံၤဂ့ၤတလၢ်ဂ့ၤဒုးအီၣ်မဲာ်မဲာ်လီၤ တဲဝဲဒၣ်ခဲခါအံၤန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ မ့မ့ၢ်လၢတၢ်ဃုထၢခံဘျီတဘျီန့ၣ် အသူအသၣ်အမိၢ်လံၤမိၢ်ပှၢ်န့ၣ် တဘၣ်တၢ်ပာ်ဖျါထီၣ်ဝဲဒၣ်ဒံးဘၣ် မ့ၢ် USDP န့ၣ် ကန့ၢ်ဝဲဒၣ် လီၢ်ဆ့ၣ်နီၤပှဲၤဖျၢၣ်လဲၣ် ဘၣ်ဆၣ်နာ်က့ဒီးန့ၣ်ဒီး အသုဝဲ တယာ်ဝဲဒၣ်လၢကန့ၢ်အါထီၣ်ကဒီးဝဲဒၣ်အဖျၢၣ် 70 တဲဝဲဒၣ်. မ့မ့ၢ်န့ၢ်အါထီၣ်အဖျၢၣ် 70 ဘျီဒီး အီၣ်ခိၣ်ထီၣ်အီၣ်ခိၣ်ကလီၤလၢကၠီလံဝဲန့ၣ် လၢဘျီၣ်ခါပူၤန့ၣ် အိၣ်ထဲပယီၤသုးလဲၤလဲၤလီၤ. အိၣ်ထဲပယီၤသုးလီၤ ကမျၢၢ်န့ၣ် ကအိၣ်အသၢဂၤတကုာ်လီၤ ယဆိကမိၣ်သး အဝဲန့ၣ်ဒုး နယူၤထီၣ်စုခံပာ်ဂ့ၤသၢပာ်ဂ့ၤ နယူၤထီၣ်ဒီးနစုဒီးနခီၣ်ခဲလၢာ်နာ်က့ တနၢၤတၢ်ဘၣ်ယၢၤ. အဃိသတးဒီးန့ၣ်ဒီး ဒွးဝဲဒၣ်တမံၤဂ့ၤတလၢ်ဂ့ၤန့ၣ်ဒုး သုးပဒိၣ်ဒီးအဝဲဒၣ် USDP န့ၣ် ကကဲထီၣ်ဘၣ်ပဒိၣ်န့ၣ် လီၤတံၢ်လီၤဆဲးလံတဲဝဲ. အနီၢ်ကီၢ်န့ၣ်ဒုး တၢ်ဃုထၢန့ၣ် အိၣ်ဒံးဒံးတဘျီဒံး ဖဲလါ January 25 သီ ဖဲအကတုၤအံၤန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ်ဒီးပာ်ဖျါဃာ်ဝဲဒၣ်ကန့ၣ် ဝံၤဘျီန့ၣ် တဲဝဲဒၣ် ทั้งนี้คณะกรรมการเลือกตั้งสหภาพ แบ่งการเลือกตั้งออกเป็นสามเฟส စးထီၣ်အဝဲဒၣ် တၢ်ဃုထၢန့ၣ်ဒီး နီၤဖးလီၤဝဲဒၣ်သၢဘျီဒ်သိးဒီးယတဲဂုာ်တမူတကိးသ့ၣ်တဖၣ်အသိး တိခိၣ်တဘျီန့ၣ်ဒီး ဖဲလါ December 28 သီ 2025 ဝံၤဘျီန့ၣ်ဒီး ဖဲအပူၤကွံာ်ဒီး လါထီၣ် 11 သီန့ၣ် တဘျီကဒီး January 11 သီ 2026 ဒီးသၢဘျီတဘျီန့ၣ်ဒီး လါ January 25 သီ 2026 အန့ၣ်ဒီး တဲဝဲဒၣ်တၢ်ဃုထၢန့ၣ် ဘၣ်မၤဝဲဒၣ်သၢဘျီန့ၣ်ဒီး ဟဲသးခီဖျိလၢထံလီၢ်ကီၢ်ပူၤ တၢ်အိၣ်သးသ့ၣ်တဖၣ် တမုာ်တခုၣ်ဘၣ် တၢ်ဒုးတၢ်ယၤကဲထီၣ်ဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်တၢ်ဃုထၢတဘျီညါန့ၣ်ဒုး တလိၣ်တဲလၢၤဘၣ် ပှၤအါဒံအါဂၤပဲာ်ထံနီၤဖးဝဲဒၣ်အါမံၤအါမျိုးလီၤ. ဒီးဘၣ်တၢ်တြီဝဲဒၣ်တအိၣ်, ဘၣ်တၢ်ထီဒါဝဲဒၣ်တအိၣ်, ပှၤတနီၤနီၤန့ၣ် ထီဒါဒီး တဲအါတၢ်တဘူၣ်ဘၣ်တအိၣ်, ဘၣ်အိၣ်ဃဲၤဒ်န့ၣ်န့ၣ် အိၣ်ဂီၢ်မုၢ်ဂီၢ်ပၤညါ. အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤ တဲဝဲဒၣ် ပှၤတယာ်ပာ်စၢၤဝဲဒၣ်လၢတမံၤဂ့ၤတမံၤဂ့ၤန့ၣ်ဒီး သုးပဒိၣ်တဖုအံၤန့ၣ် ဒီးအဝဲဒၣ် USDP party န့ၣ် အသုဝဲသ့ၣ်တဖၣ်ကမၤနၢၤတၢ်ဖဲလီၢ်လီၢ်လီၤ. ကမၤနၢၤတၢ်ဖဲလီၢ်လီၢ်လီၤ. အဃိသတးဒီးန့ၣ်ဒီး အနီၢ်ကီၢ်န့ၣ် ဘျီၣ်ကရူၢ်န့ၣ် တဲဝဲဒၣ်ကဘၣ်အိၣ်ဝဲဒၣ် 664 ဂၤ, ဟဲသးလၢတသ့တဘၣ်ဘၣ်အဖီခိၣ်န့ၣ်ဒီး တၢ်တဝီညါန့ၣ် အိၣ်တ့ၢ်က့ၤဝဲဒၣ် 588 ဂၤလီၤ. အတၢ်န့ၣ်လီၤမၢ်ကွံာ်တဘျုးဂၤညါ, တဘျုးဂၤညါ ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လီၢ်ဘၣ်တတီၤတီၤန့ၣ်ဒီး တဒုးအိၣ်ထီၣ်တၢ်ဃုထၢလၢၤဘၣ်. ဟဲသးခီဖျိလၢ အဝဲပယီၤသုးသ့ၣ်တဖၣ်န့ၣ်ဒီး control တၢ်လီၢ်တၢ်ကျဲသ့ၣ်တဖၣ်န့ၣ် တန့ၢ်ဘၣ်အဃိန့ၣ်လီၤ. တမံၤဂ့ၤတလၢ်ဂ့ၤ တဲဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢ ส่งผลให้ฝ่ายทหารได้เปรียบอย่างชัดเจน တၢ်ဃုထၢလၢအကဲထီၣ်ဝဲဒၣ်သးခံဘျီအံၤန့ၣ် ဒုးကဲထီၣ်ဝဲဒၣ်တၢ်မၤနၢၤ ဒိၣ်ဒိၣ်မုၢ်မုၢ် လၢပယီၤသုးသ့ၣ်တဖၣ်အအိၣ် လၢပယီၤသုးဒီးအ party သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး ဒ်သိးဒီးတၢ်ကစီၣ်ကွဲးဃာ်ဝဲဒၣ်လၢအတိခိၣ်န့ၣ်လီၤ. ထဲတိခိၣ် တၢ်ဃုထၢဖဲလါ December 28 သီမးန့ၣ် တၢ် USDP တဲဝဲသးန့ၢ်လီၢ်ဆ့ၣ်နီၤ 194 ဖျၢၣ်လံ. မ့ၢ်ပာ်ဖှိၣ်ကဒီးဝဲဒၣ်ဒီးသုးအလီၢ်ဆ့ၣ်နီၤ 825 ဒီး ကန့ၢ်အါထီၣ်ဒီး 166 ဖျၢၣ်, အတၢ်န့ၣ် 360 လံဒီး 588 ဒီး 360 ဒီး အတလၢဖးဖီလံ. အဃိသတးဒီးန့ၣ်ဒီး အဝဲန့ၣ် ပာ်ဖျါထီၣ်ဝဲဒၣ်လၢဒ်လဲၣ်ဂ့ၤဒ်လဲၣ်ဂ့ၤ သုးပဒိၣ်တဖုအံၤန့ၣ်ဒီး ကအိၣ်မူအိၣ်ဂဲၤ ကအိၣ်ဂၢၢ်ဆိးကျၢၤဘၣ်ဝဲဒၣ်ဒ်လၢကီၢ်ပယီၤအပူၤဒံးန့ၣ်လီၤ. ပာ်ဖျါဒုးသ့ၣ်ညါညီတမူတကိးသ့ၣ်တဖၣ်ထဲအံၤလီၤ. တဲနာ်က့ဒီး ယဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ်တယာ်ဘၣ်စၢၤဘၣ်လံ တၢ်ဃုထၢသ့ၣ်တဖၣ်အသူးအသၣ်န့ၣ်. တၢ်ဘျုး နၤလၢအဂ့ၤ.